ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ Salween Press အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ်လၢတၢ်ထီၣ်ဒုးဝဲဖၣ်ပူၣ်ပယီၤဒုးယၤလီၢ်ခိၣ်သ့ၣ်အဃိ တၢ်ဒုးဆူၣ်မး ဒီးသုးကီၣ်ကးအကဘီယူၤဟဲတ့ၢ်လီၤမ့ၣ်ပိၢ် ခံကပၤလၢဘၣ်ဒိဘၣ်ထံးအါဝဲ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ လၢသုးက့ယဲၢ်တကပၤ မ့မ့ၢ်လၢဖၣ်ပူၣ်ဒုး, အဃိသတးဒီးန့ၣ်ဒီး ပပှၤသုးပာ်ဖှိၣ်သ့ၣ်တဖၣ်လဲၤထီၣ်ခးဝဲဒၣ်, အဃိသတးဒီးန့ၣ် တၢ်ကစီၣ်တဲဝဲဒၣ်လၢတၢ်ဒုးဆူၣ်ဒိၣ်မး, ဒီးတၢ်ဘၣ်ဒိဘၣ်ထံးန့ၣ်အိၣ်ဝဲဒၣ်လၢခံကပၤလၢာ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲလါ February 7 သီ 2026, အကွဲးလီၤဝဲဒၣ်လၢမဟါတနံၤလံမ့ၢ်နီၤ. ဝံၤဘျီန့ၣ်ဒီးကွဲးဝဲဒၣ်အဆူမဲာ်ညါ တဲဝဲဒၣ် ကညီဒီကလုာ်စၢဖှိၣ်ကရၢ KNU သုးက့ဃုအပူၤ ပယီၤသုးလၢအဟဲဆီလီၤအသးဖဲဖၣ်ပူၣ်သုးတၢ်လီၢ် ခမရ 3 4 ဝး 3 4 1 သ့ၣ်တဖၣ်အံၤ ဘၣ်တၢ်လဲၤထီၣ်ဒုးအီၤလၢ KNLA PDF သိၣ်မှံၤသုးပာ်ဖှိၣ်တဖၣ် ဖဲလါ February 5 သီဂီၤခီအဆၢကတီၢ်န့ၣ် KNLA သုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံး ဒီးတၢ်ပၢၢ်ဆၢသုးပာ်ဖှိၣ်တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်လဲၤထီၣ်ခးဝဲဒၣ်ပယီၤသုးကလၢၤ တဘျီညါအံၤ ကဲထီၣ်ဝဲဒၣ်အသးလၢလါထီၣ် 5 သီဖဲအပူၤကွံာ်လံ. ယဆိကမိၣ်သးကလိၣ်လၢတၢ်ဒ့စၢၤယံၤ မ့တမ့ၢ်ဘၣ်ခီန့ၣ်ဒီး ကလိၣ်လၢပှၤတအိးထီၣ်တၢ်ကစီၣ် ပှၤတပာ်ဖျါတထံၣ်ဃီဘၣ်. အဃိန့ၣ်ဒီး ပတၢ်ကစီၣ်ဘၣ်တၢ်ကွဲးဖျါထီၣ်ဝဲဒၣ် စဲးခံတစဲးဖိန့ၣ်လီၤ. ကွဲးဝဲဆူမဲာ်ညါ KNLA သုးဂ့ၢ်ဝီတၢ်ကစီၣ်ဂံၢ်ထံးတဖၣ်စံးဝဲ လၢပဝဲတကပၤန့ၣ် ပပာ်ဖှိၣ်သးဒီးသိၣ်မှံၤပာ်ဖှိၣ်ကရၢတဖၣ် ဒ်သိးပကလဲၤထီၣ်ဒုးန့ၢ်ကွံာ်အီၤ ဒီးတၢ်အိၣ်သးလၢပကမၤန့ၢ်အီၤအဂီၢ်ဒုး မျးကယၤအါဝဲလီၤ. ပလဲၤနုာ်လီၤလၢဒုးယၤတၢ်လီၢ်အပူၤန့ၣ် တၢ်လီၢ်တဘျုးတီၤလံ, နာ်သက့ တၢ်ဒုးဒုးဆူၣ်ဒံးဒၣ်တၢ်လီၤ. ခံခီခံကပၤလၢတၢ်ဘၣ်ဒိဘၣ်ထံးအိၣ် လီၤကွံာ်လၢတၢ်ဒုးပူၤအါဝဲန့ၣ်လီၤန့ၣ် အဝဲစံးဝဲန့ၣ်လီၤ. ယဆိကမိၣ်သး ပှၤဘၣ်မူဘၣ်ဒါမ့ၢ်ပာ်ဖျါဝဲဒၣ်အပတီၢ်တုၤဘျီဒုး ပနၢ်ပၢၢ်အီၤသ့လီၤ. တၢ်လၢ တၢ်လီၢ်တတီၤန့ၣ် လီၤဂာ်ဘၣ်ယၤလၢမ့ၢ်တၢ်လီၢ်ဖးလဲၢ်တတီၤညါ, ဒီးမ့ၢ်သုးကလၢၤလၢဖးဒိၣ်တဖျၢၣ်, အဃိသတးဒီးန့ၣ်ဒုး ယဆိကမိၣ်သး ကကိးက့ၤဘၣ်ဆၣ်နာ်က့ဒီး မ့မ့ၢ်ဒ်သိးဒီးပှၤလၢအပာ်ဖျါတဲဝဲဒၣ်န့ၣ်ဒုး သုဝဲသ့ၣ်တဖၣ် လဲၤနုာ်လီၤဝဲဒၣ်လၢတၢ်ကိးပူၤန့ၣ် တၢ်လီၢ်တဘျုးတီၤလံ လၢကမၤန့ၢ်အီၤအဂီၢ်န့ၣ် တဲဝဲဒၣ် မျးကယၤအါဝဲဒၣ်န့ၣ်လီၤ. အဝဲန့ၣ်ဒီး ပကဘၣ်အိၣ်ခိးကွၢ်ကဒီး မ့ၢ်တၢ်ကမၤသးကကလဲၣ်. ဝံၤဘျီန့ၣ် ကွဲးဝဲဒၣ်လၢပယီၤသုးကီၣ်ကးတကပၤတခီ ဟဲတ့ၢ်လီၤမ့ၣ်ပိၢ်လၢကဘီယူၤတပယူာ်ဃီလီၤ. အဝဲသ့ၣ်အပှၤ ပဝဲသ့ၣ်ပပှၤ ကျဲကျီၣ်နီၤဖးဝဲအဒူၣ်အဆၢတသ့ဂ့ၤဂ့ၤလၢၤဘျီ ကွံာ်လီၤဝဲဖဲတၢ်ဘၢၣ်စၢၤန့ၣ် ဘၣ်ဒိဘၣ်ထံးဘၣ်သံဘၣ်ပှၢ်ခံကပၤလၢာ်လီၤ. ကဘီယူၤဒုး စးထီၣ်လၢတၢ်ဒုးစးထီၣ်အသးဖဲလါ February 5 သီဂီၤခီလံၤလံၤန့ၣ် ဟဲတ့ၢ်လီၤတၢ်တပယူာ်ဃီလီၤ. တုၤလၢခဲကနံၣ်အံၤ နာ်သက့ တ့ၢ်လီၤဝဲဒံးန့ၣ်လီၤန့ၣ် KNLA သုးဂ့ၢ်ဝီတၢ်ကစီၣ်ဂံၢ်ထံးတဂၤစံးဝဲန့ၣ်လီၤ. တဲဝဲဒၣ်လၢခီဖျိလၢတၢ်ဒုးဆူၣ်အဃိန့ၣ်ဒီး ပယီၤလၢအဝဲ တၢ်ကလုၢ်လီၤလၢကဘၣ်ဟဲတၢၤလီၤမ့ၣ်ပိၢ်သ့ၣ်တဖၣ်န့ၣ် အခွဲးဆါက့ၤအပှၤတဘၣ်လၢၤဘၣ်, အခွဲးဆါပဝဲဒၣ်သ့ၣ်တဖၣ်ဒီးတဘၣ်လၢၤဘၣ်. အဃိသတးဒီးန့ၣ်ဒီး ပကၢလီၤနၢ်စံၣ်နၢ်စိၤဝဲဒၣ်မ့ၣ်ပိၢ်န့ၣ် ယဆိကမိၣ်သးဒီးအတၢ်ကဘၣ်ကဒါလၢအပှၤတနီၤ ကဘၣ်လၢပပှၤတနီၤက့လီၤ. တၢ်ကစီၣ်န့ၣ် တဲဝဲဒၣ်ကကန့ၣ်န့ၣ် ကဘီယူၤန့ၣ် စးထီၣ်ဟဲတ့ၢ်လီၤတၢ်န့ၣ်လၢ တၢ်ဒုးစးထီၣ်သီသီ လၢလါထီၣ် 5 သီန့ၣ်လံ တဲဝဲဒၣ် ဟဲတ့ၢ်လီၤတၢ်တပယူာ်ဃီလီၤ. အဃိသတးဒီးန့ၣ်ဒီး တဲတဘၣ်လၢၤဘၣ်တၢ်တခါအံၤနီၤ ကနၣ်ကနၣ်က့ၤလၢပှၤတဲပျးပှၤန့ၣ် ဒုးခံခူၣ်ဘးလီကလးကလီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်တထီဘၣ်နီၤ ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲလၢခံခီခံကပၤလၢာ်တၢ်ဒုးလိာ်သးဆူၣ်ဝဲ လၢဖၣ်ပူၣ်သုးကလၢၤပူၤအဆၢကတီၢ်န့ၣ် လၢပယီၤသုးတကပၤန့ၣ် တၢၤလီၤမ့ၣ်ပိၢ်လၢကဘီယူၤ တမ့ၢ်ထဲလၢတၢ်ဒုးဆူၣ်အလီၢ်ဧိၤဘၣ်, လဲၤတၢၤလီၤစ့ၢ်ကီးဝဲလၢဒ့ၣ်ပူၤနိၣ် အဆၢခိၣ်တၢ်လီၢ်ဒ်အမ့ၢ် ကၠီၣ်ကလိဒ့ တ တဖၣ်န့ၣ် KNLA တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. ဖၣ်ပူၣ်ပူၤဒု တၢ်ဒုးဆဲးဆူၣ်ဒံးဒၣ်လီၤ. ပယီၤသုးကီၣ်ကးလၢအဆီလီၤအတၢ်လီၢ်လၢကမၤမိ တဒါအူ ကတၢၢ်တံၢ်တၢ်လီၢ်သ့ၣ်တဖၣ် ဃုာ်ဒီး BGF သုးပာ်ဖှိၣ်တဖၣ် ခးစၢၤကျိဖးဒိၣ်န့ၣ်လီၤန့ၣ် အဝဲစံးဝဲန့ၣ်လီၤ. တၢ်န့ၣ်တမ့ၢ်လၢတၢ်ဒုးအလီၢ်တတီၤဘၣ်, လၢတမ့ၢ်လၢပလဲၤထီၣ်အသုဝဲသ့ၣ်တဖၣ် အတၢ်လီၢ်ထဲတတီၤဘၣ် လၢအဟဲတၢၤလီၤမ့ၣ်ပိၢ်တဲဝဲ, အဝဲဟးတၢၤလီၤဝဲဒၣ်ကယၤပာ်ဖဲတၢ်တခွ့တၢ်တကီၢ်န့ၣ်, အဃိသတးဒီးန့ၣ်ဒီး အဝဲန့ၣ်ဒုး ယဆိကမိၣ်သးကခံခူၣ်ဘၣ်လီၤ နးတချုးလီၤ. ကွဲးကဒီးဝဲဒၣ်လၢအကတၢၢ်တဲဝဲဒၣ် ဖၣ်ပူၣ်အံၤ တၢ်ပၢဆှၢသိၣ်မှံၤပာ်ဖှိၣ်တဖၣ် စးထီၣ်ဒုးအီၤယံာ်ဝဲခံနံၣ်ညါလံန့ၣ်လီၤ. ဒုးယၤလီၢ်ခိၣ်သ့ၣ် ဃုာ်ဒီး ခမရ 341 344 ဝးသ့ၣ်တဖၣ် တၢ်ထီၣ်ဒုးသဖှိအီၤအိၣ်လံသၢဘျီလံ, ဒီးတၢ်ပၢဆှၢသိၣ်မှံၤသုးပာ်ဖှိၣ်တဖၣ် ကျဲးစၢးတြီဃာ် မၤတံာ်တာ်ဝဲဖၣ်ပူၣ်ဒုးယၤတၢ်လီၢ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အခီပညီတၢ်လီၢ်တတီၤအံၤဒုး ပပှၤလဲၤခးအသုဝဲသ့ၣ်တဖၣ်တဘျုးဘျီညါလံ, တဘျုးဘျီညါလံ. အဃိသတးဒီးန့ၣ်ဒီး ယဆိကမိၣ်သးတဝီညါအံၤ ပဆၢမုၢ်လၢ်မး လၢကကဲထီၣ်ပာ်ထီၣ်ဝဲဒၣ်နီတဘျီက့ၢ်. အဃိသတးဒီးန့ၣ်ဒီး ယဆိကမိၣ်သးလၢ မ့ၢ်န့ၢ်ဘၣ်ဖုး တမံၤဂ့ၤတလါဂ့ၤဒီး တၢ်ကစီၣ်ကပာ်ဖျါဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် လၢသုးက့ယဲၢ်တကပၤ တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးန့ၣ်လီၤ. လၢဖၣ်ပူၣ်တကပၤနီၤ ပာ်ဖျါဒုးသ့ၣ်ညါ ဒံဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.